နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสด နီၤ, တၢ်ကစီၣ်ဖဲမုၢ်ကၢၤတခါန့ၣ်ဒီး Iran န့ၣ် အဝဲက့ၤပံးကဒါကဒီးဝဲ Hormuz အတၢ်လီၢ်အံၣ်တတီၤန့ၣ်လံ. တဲဝဲဒၣ်လၢခီဖျိလၢအဝဲန့ၣ်အိးထီၣ်ဝဲဒၣ်လံ, ဘၣ်ဆၣ်နာ်က့ဒီး အမဲရကၤန့ၣ်ဒီး ကဝီၤတံၢ်ဃာ်သးဒံးအဃိသတးဒီးန့ၣ်ဒီး အသးဖိဟဲထီၣ်, အသးဖိဒိၣ်ထီၣ်အဃိသတးဒီးန့ၣ် အဝဲက့ၤပံးကဒါကဒီးဝဲ. ဖဲတၢ်ပံးဝဲဒၣ်ဝံၤအလီၢ်ခံန့ၣ် တၢ်စးထီၣ်ကဲထီၣ်ဝဲဒၣ်အသးလၢ Iran န့ၣ် ခးဝဲဒၣ်ကဘီထံ လၢအစံၣ်ထီၣ်စံၣ်လီၤတဘျီကဒီးန့ၣ်လီၤ. တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ ข่าวสด ကွဲးလီၤဝဲဒၣ် ด่วน เรือบรรทุกน้ำมันถูกกลุ่ม IRGC ยิงใส่นอกชายฝั่งโอมาน โดยไร้คำแจ้งเตือน တဲဝဲဒၣ်လၢဂ့ၢ်ဂီၢ်အူအတၢ်ကစီၣ်, ကဘီထံဖးဒိၣ်တီသိန့ၣ် IRGC ခးဝဲဒၣ် လၢအအိၣ်ဝဲဒၣ်လၢအိမၣ်အပီၣ်လဲၣ်န့ၣ်လီၤ. ဒီးတၢ်ခးတဘျီညါအံၤန့ၣ် တအိၣ်ဒီးတၢ်ဟ့ၣ်ပလီၢ်ဆိနီတမံၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ဒီးကွဲးလီၤဝဲဒၣ်ဖဲ 18 4 2026 ဖဲဟါခီလီၤ 6 နၣ်ရံၣ် 14 ပနံးန့ၣ်လီၤ. တၢ်တခါအံၤန့ၣ် အဝဲတဲဝဲဒၣ်အမဲရကၤနီၤ Iran န့ၣ် အီၣ်ဒိဝဲဒၣ်အမဲရကၤန့ၣ် တလီၤဆီဒီးတမျးလၢပီၣ်လဲၣ်ဘၣ်. ဘၣ်ဆၣ်သနာ်က့ဒီး ယထံၣ်အမဲရကၤကးတံာ်ဃာ်တၢ်န့ၣ် တဘျုးသီလံန့ၣ် တနၢ်ဟူလၢအဝဲ ခးထူၣ်ဖျိပှၤကဘီထံနီတဘ့ၣ်ဘၣ်. အိၣ် Iran န့ၣ်လီၤ ခးဟးဂီၤခးကဲၤထီၣ် ပှၤကဘီထံတဘျုးဘ့ၣ်ညါ, ယိၤအကဘီထံဘၣ်န့ၣ်ဘျးဒံး, ယိၤကဘီထံန့ၣ် ကဲၤထီၣ်န့ၣ် ပှၤကဘီဖိသၢဂၤန့ၣ် သံတ့ၢ်လၢကဘီပူၤနီၢ်ဆိဒံး, တၢ်ဂ့ၢ်ဝဲန့ၣ်မးန့ၣ် Iran တသီၣ်တသဲနီတထံၣ်ဘၣ်. အဃိသတးဒီးန့ၣ် အဝဲတဲဆါအမဲရကၤလၢတလီၤဆီဒီး တမျးလၢကဘီထံပူၤဘၣ် အတဲတၢ်ခါန့ၣ်တဘၣ်ဘၣ်. အမဲရကၤကဝီၤတံာ်ဃာ်ပှၤနာ်က့ အမဲရကၤတခးပှၤကညီဘၣ်. အဝဲခးဝဲဒၣ်ကဒီးလံအအံၤန့ၣ် တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆိးဘၣ်. တဲဝဲဒၣ်လၢဖဲလါထီၣ် 18 သီ 4 2026 အဝဲဒၣ်တၢ်ကရၢကရိတဒူၣ်ကိးဝဲဒၣ် UKMTO, အဝဲမ့ၢ်ဝဲဒၣ် UK ပှၤဘၣ်မူဘၣ်ဒါ လၢအဝဲဟူးဂဲၤဝဲဒၣ်လၢပီၣ်လဲၣ်ထံကျါ တၢ်စံၣ်ထီၣ်တၢ်ထံၣ်လီၤကျဲလၢပီၣ်လဲၣ်သ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢ ได้รับรายงาน เรือบรรทุกน้ำมันหนึ่งลำ แจ้งเหตุถูกเรือของกองกำลังพิทักษ์ปฏิวัติอิสลาม IRGC ยิงใส่นอกชายฝั่งประเทศโอมาน UKMTO အတၢ်ကရၢကရိတဲဝဲဒၣ်လၢ ဒိးန့ၢ်ဘၣ်တၢ်ကစီၣ် လၢကဘီထံတီသိတဘ့ၣ် IRGC ခးဝဲဒၣ်ဖဲ အအိၣ်ဝဲဒၣ်လၢအိမၣ်အပီၣ်လဲၣ် ယံာ်ထီၣ်တစဲးဖိအဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် กัปตันของเรือบรรทุกน้ำมันลำดังกล่าว ระบุว่า ลูกเรือพร้อมอาวุธ ถูกเรือ ဝံသးစူၤ ถูกเรือพร้อมอาวุธปืนของ IRGC จำนวนสองลำ ยิงใส่โดยไม่มีการแจ้งเตือนผ่านทางวิทยุในน่านน้ำ အဝဲဒၣ်ကဘီအခိၣ်လၢအတီသိတဘ့ၣ်န့ၣ်ဒီး အဝဲပာ်ဖျါဝဲဒၣ်ကကါအံၤ တဲဝဲဒၣ်လၢ IRGC အကဘီထံ တီဝဲဒၣ်ဒီးကျိခံဘ့ၣ် ခးအသုဝဲသ့ၣ်တဖၣ် လၢတအိၣ်ဒီးတၢ်ဟ့ၣ်ပလီၢ်ဆိလၢကလံၤဒၢဘၣ်န့ၣ်လီၤ. တဲဝဲဒၣ် တၢ်လီၢ်လၢအကဲထီၣ်သးန့ၣ်ဒီး ห่างจากชายฝั่งตะวันออกเฉียงเหนือของประเทศโอมาน ประมาณ 20 ไมล์ทะเล တဲဝဲဒၣ်တၢ်ကဲထီၣ်သးဆၢကတီၢ်ခါန့ၣ်ဒီး ကဘီထံတီသိတဘ့ၣ်န့ၣ် အိၣ်ကၠီကၠိဝဲဒၣ်ဒီး အိမၣ်အပီၣ်လဲၣ် လၢမုၢ်ထီၣ်ကလံၤထံးတကပၤ ကၠီကၠိဝဲဒၣ်ဒီးအိမၣ်အကီၢ်န့ၣ် ကဘၣ်ဝဲဒၣ်အမိုင် 20 လၢပီၣ်လဲၣ်အမိုင်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတကဲး တဲဝဲဒၣ်လၢ อย่างไรก็ตาม UKMTO แจ้งว่าตัวเรือพร้อมกับลูกเรือทั้งหมดปลอดภัย นอกจากนั้นยังมีรายงานเรือสินค้าอย่างน้อยสองลำถูกยิงขณะพยายามแล่นผ่านช่องแคบฮอร์มุซ ကွဲးက့ၤဝဲဒၣ်လၢအကတၢၢ်န့ၣ် တမံၤဂ့ၤတလါဂ့ၤ UKMTO တၢ်ကရၢကရိပာ်ဖျါထီၣ်ဝဲဒၣ်လၢ ကဘီထံလၢအတီသိလၢဘၣ်တၢ်ခးအီၤတဘ့ၣ်အံၤ ကဘီဒီးကဘီဖိသ့ၣ်တဖၣ်န့ၣ် ကိးဒံနီၢ်ဂၤဒဲး ပူၤဖျဲးဒီး တၢ်လီၤဘၣ်ယိၣ်တဲဝဲဒၣ် တကးဒံးဘၣ်အမဲာ်ညါန့ၣ် နၢ်ဟူဘၣ်စ့ၢ်ကီးတၢ်ကစီၣ် လၢကးတီၢ်တၢ်ဖိတၢ်လံၤ အဝံသးစူၤ ကဘီထံ တီၢ်တၢ်ဖိတၢ်လံၤ တၢ်တခါန့ၣ် တကွဲးဝဲဒၣ်လၢတီသိဘၣ် တဲဝဲဒၣ်လၢတီတၢ်ဖိတၢ်လံၤ ကဘီထံတီတၢ်ဖိတၢ်လံၤခံဘ့ၣ် ဘၣ်တၢ်ခးအီၤဖဲ အဝဲခီဖျိစ့ၢ်ကီးဝဲဒၣ် Hormuz အပီၣ်လဲၣ်အဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်တခါအံၤန့ၣ်ဒုး ယကနၣ်ဃီၤဒုးကဲထီၣ်တၢ်လၢၤဘၣ် တၢ်တခါအံၤ မ့မ့ၢ်တၢ်ဂီၤမူဒုး မ့ၢ်တၢ်ဂီၤမူတကးလၢပကတဲတ့ၢ်မးလၢပကွၢ်အီၤ ပှၤကွၢ်တၢ်ဖိအခိၣ်နူာ်ဆူၣ်ဒိၣ်မး, မ့ၢ်လူၤစိဖဲလဲၣ်တဖုလဲၣ်, မ့ၢ်စၤလဲဖဲလဲၣ်တဖုလဲၣ်, ခံခူၣ်ဘးလီကယၢ်ပာ်လီၤ, မ့မ့ၢ်တၢ်ဂီၤမူ drama ဒီး အိၣ်အိၣ်ပှၤဟီၣ်ဟီၣ် ပှၤနံၤနံၤ ပှၤနံၤနံၤ ပှၤဟီၣ်ဟီၣ်, တၢ်ဂီၤမူတကးန့ၣ် ဒုးဆိကမိၣ်တလီၤဆီလၢ drama တၢ်ဂီၤမူဘၣ်. အဝဲအံၤန့ၣ်ဒုး ဆိကမိၣ်ပကဘၣ်ကွၢ်ကဒါက့ၤလၢအမဲရကၤအံၣ်စရ့လးလီၤ. မ့ၢ်အသုဝဲကဟူးဂဲၤက့ၤဝဲဒၣ်ကလဲၣ်, ဒီး Iran အတၢ်သကဲးပဝးတခါအံၤန့ၣ် အဃိသတးဒီးန့ၣ်ဒုး တၢ်လၢအပတီၢ်လၢနခးကဒီးကဘီထံလၢစံၣ်ထီၣ်စံၣ်လီၤလၢပီၣ်လဲၣ်ပူၤဘူးန့ၣ်ဒုး ယဆိကမိၣ်သးလၢ ကပာ်လီၤသးလၢလဲၤဟီလီၤ. ပာ်လီၤသးလၢလဲၤဟီလီၤ. အခီပညီန့ၣ်ဒုး အတၢ်ပျံၤ အတၢ်ယူးယီၣ်ပာ်ကဲဘၣ်အမဲရကၤတအိၣ်ဘၣ်. အစှၤကတၢၢ် အတၢ်ပျံၤဒီးတၢ်ယူးယီၣ်ပာ်ကဲအမဲရကၤမ့ၢ်အိၣ်န့ၣ် ယဆိကမိၣ်သးလၢလီၤဒူလီၤဟ့အသးလၢပီၣ်လဲၣ်ပူၤတဘူးလၢၤဘၣ်. အအံၤန့ၣ်ဒုးမၤကဒီးလံ. အဃိသတးဒီးန့ၣ်ဒုး ပဆၢမုၢ်လၢ်လၢအမဲရကၤကမၤအီၤမ့ၢ်နၢၤမး ကမၤအီၤမ့ၢ်နၢၤ, ဘၣ်ဆၣ်နာ်က့န့ၣ်ဒီး တၢ်ခဲလၢာ်ခဲဆ့အိၣ်လၢအမဲရကၤစုပူၤလီၤ. မ့ၢ်ကကဲထီၣ်က့ၤအသးကဲကဲလဲၣ်ဒုး ပတဲတသ့လၢၤဘၣ်. ဒုးသ့ၣ်ညါဆိတံၤဖိသကိးဖိထဲအံၤလီၤ. တၢ်ဘျုး.